ဟါလၢအဂ့ၤ ဟါလၢအဂ့ၤကိးဂၤဒဲး, တနံၤညါအံၤ ပအိၣ်တၢ်ကၢၣ် ပအိၣ်ဒီးတၢ်ကၢၣ် ပအိၣ်တၢ်ကၢၣ် ပသးဝီလၢက့ၤ, ပှၤလၢအမ့ၢ်ဖီၣ်ဘၣ်တၢ်န့ၣ် ပှၤဖှူသူအမဲာ်မး. ကဲ ခဲအံၤ ပကစးထီၣ်လီၤနီၤ, ပစးထီၣ်တၢ်ဂ့ၢ်တၢ်ကျိၤလီၤနီၤ, ဒီးပမ့ၢ်ဘုဘၣ်တၢ်တဂၤန့ၣ် ပကဘၣ်ဖှူသူအမဲာ်မး, မ့ၢ်ဘုဘၣ်ပနၢ်ဒိန့ၣ် ပဘၣ်ဖှူသူဝဲညါမ့ၢ်, ဘၣ်ဒီး လဲၤလဲၤပာ်လံ လီၤ, ပလၢဒိၣ်, နတဘုဘၣ်တဲလဲၣ်, ယၤ, တၢ်ဒၣ်နံၤလၢကဒု, လီၤ, မမအါ မမအါ, ဖှူလၢမဲာ်သးလီၤနီၤ ဖှူ အ့ သုပံ, ပကမၤန့ၢ်အတၢ်သ့ၣ်နီၤ, အံၤ ဖှူက့ၤကတၢၢ်လီၤ, တၢ်တဘျီနီၤ, ပကမ့ၢ်ဂ့ၤတဂၤဒ်, အဂၤလၢတဲပြံၤလၢန့ၣ်, ယဲဘၣ်ဒီးယၤလံ. ဘၣ်ဒီးလံဘျါလံ, ကၠူဟဲကဒီးလံ, လံကၠူ, မၤမၤ, ခဲအံၤသးပံၤ, ဖုန့ၣ်ညါဂ့ၤတဲလီၤ, ဖုကီမ့ၢ်ဂ့ၤတဲ, ထံဃဲဒီးဖုမ့ၢ်တဂ့ၤနီတစဲး, မၤတဘျီ, မၤလၢ, မ့ၢ်ကဘၣ်သူကိးဂၤဒဲးလီၤနီၤ, မၤလၢ, မၤလၢနီၢ်ဃံလၤဘၣ်ဖူတဝီယဲ, နီၢ်ဃံလၤမၤနၢၤဝဲ, ယဖူနၤဂ့ၤလီၤ သုဘၣ်ဖူညါမ့ၢ်ဂ့ၤလီၤ, ထူမူမူနီၤဒဲး, ယထူတသ့လၢၤ, အလံဂၤဒ်ကၢထီၣ်ဝဲကၢကၢဖးန့ၣ်, အကဲဝဲတၢ်ဂ့ၤမဲာ်လံ, မ့ၢ်ဘၣ်လံ, ဘၣ်ဒီးယၤလံ, လီၤထံ, လီၤထံ, ဘၣ်ဒီးလံအီၤ, ဝဲနၤနကဖးက့ၤညါနီၤ, ယမၤကဒီး, ဒီးဖုအကွဲးတအိၣ်လၢန့ၣ်နကါ, အကွဲး အကွဲး, ဘၣ်ဖုန့ၣ်အီၤ, ဒ်သိးပဒဲဖိ, ဖုလၢယဖုလၢ, လီၤတဲာ်, အကွဲးတအိၣ်လၢန့ၣ်နကါ, တမၤတဘီဘၣ်အံၤလီၤ, အကစၢ်လူၤဝဲကျဲမးနၤလၢတဲလီၤယၤ, ဘံဘံမ့ၢ်လီၤ, ဘၣ်ယၤလံလီၤတံၢ်, လီၤတံၢ်ကဒီးလံ, နၤလီၤ, ပဂ့ၤတကဲတဂီၢ်ဘၣ်, တၢ်ဂၤပှဲၤဝီဂီၤလံလဲၣ်နၤန့ၣ်, အမဲာ်သၣ်တသူနီတဂၤဒီးသူလီၤနၤတဂၤလီၤ, နတဟါညါအံၤဒီး တၢ်တဖုလၢညီဝဲ, ယါလီၤန့ၣ်, စ့စ့, တမံၤ, နလီၤ, ဘၣ်ဆ့ဖိဂၤလီၤ, လံလံ, မကဲန့ၣ် မကဲဘုးနၤလၢလီၢ်ခံကတၢၢ်န့ၣ်, ဘၣ်တဲလဲၤလိၤလဲၣ် တကီၢ်စဝဲအံၤ, တဲလဲၤလိၤလဲၣ် ဘုးန့ၣ်လၢလီၢ်ခံကတၢၢ်န့ၣ်, အနက့ၤလိၤယဲနမိၢ်ဘၣ်ဖု, ခဲဘၣ်ယၤစ့စ့, က့ၤမၤနမိၢ် လီၤတံၢ်, ဘၣ်က အခိၣ်နူာ်လၢရဟံၣ်လၢတဘ့ၣ်, နကစၢ်ဘၣ်အံၤ, ဒုးဘၣ်တဲလဲၤလိၤလဲၣ်, နတဘၣ်တဲလၢလူၤလီၤနီတဂၤလီၤ, မၤသးသီဘျီကဘၣ်ဒံး, မၤသးသီဘျီ, ဝဲပအဲၣ်ဒိးလၢ မၤလၢမ့ၢ်အသီတခါယၤ, အတၢ်ဘၣ်အီၤဘၣ်ဖုလၢ ယဲတၢ် တမၤသးလီၤကီနီၤ, ဖဲလဲၣ်ဖဲလဲၣ်ဖဲလဲၣ် ဘၣ်သးဒ်, အဘုဘၣ်တဲလဲၤလိၤလဲၣ်, တၢ်လွံၢ်ဂၤညါဒီး ဘုဝဲလီၤနၤတဂၤလီၤ, နတမၤနၤလၢတၢ်အူဘၣ်ယၤ မၤလၢမ့ၢ်လဲၣ်. မ့ၢ်ကီးစီ, ထူဘၣ်လွဲၢ်ဂ့ၤဒီး ကဘၣ်က့ၤဒူၣ်, ကဲ မၤသးဒီးသီတဝီကဘၣ်ဒံးဧါ, တၢ်န့ၣ်ဒဲးခံတသူလၢကဘၣ်, နယွ့ဂၤလၢကဘၣ်ဂၤဒီး, ဘၣ်ယၤလၢ်ဒ်မ့ၢ်ခီဒ်, ယၤလီၤတံၢ်, ဘၣ်ဆီတလဲကီးတဝီဝီယံၤ, မ့ၢ်ဘၣ်လီၤတံၢ်ဂၤကီးလီၤ, မၤလၢကျၢၤသးကီးလီၤန့ၣ်. အဖျါကမ့ၢ်တ ကဲ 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 သီတဂၤ, ယကမၤ, မ့ၢ်ဘၣ်စ့လံ, ယဆိကမိၣ်ယၤလၢ်, အသူပလံလဲၤကၠီဒ်မၤဒၣ်, တၢ်ဘ့ၣ်ကွၢ်နီၣ်ဘၣ်, တၢ်ဘ့ၣ်ကွၢ်နီၣ်ဘၣ်, ကွၢ်လၢကဘၣ်မဲာ်ချံနီၤ, ယၤကဒီးလံ, တလိၣ်, တလိၣ်တဲလၢယိၤ, နဘီဝံၤကဘၣ်ဒဲးန့ၣ်ဖဲ မၤလီၤသုကွၢ်ဘ့ၣ်ဒဲး, ဝဲနက့ၤလိၤ, ဘၣ်ယၤလံ, ယယွ့ဒၣ်ဘီဒ်ဘၣ်ကဒီးယၤ, ဖံဃဲယၤ, နဖိတဲအံၤမ့ၢ်ဂ့ၤ, ဟဲဃီလံမ့ၢ်ဟဲဃီမုၢ်ပူၤလံ, မၤလၢကျၢၤသးလီၤနီၤန့ၣ်. အလီၤဒ်က့ၤထီၣ်ခိၣ်မးသူဒီးမးလီၤ, က့ၤထီၣ်သံးမး, လီၤမးက့ၤထီၣ်ခိၣ်မး, တဝဲ, တထံၣ်ဝဲ, တၢ်လၢ sustainable န့ၣ် အကဲတၢ်မနုၤ, sustainable န့ၣ်, sustainable န့ၣ် ကဲဝဲလၢပၢၤဃာ် အိၣ်ဝဲမိၢ်က့ၤ, အိၣ်ဝဲကျၢၤန့ၣ်, လၢ sustainably မး, sustainably, sustainably, water, ဘၣ်လံယၤဝဲလံ, နဖးစးဖဲဝံၤလီၤ, ကဲမ့ၢ်န့ၣ် အဲၣ်ဒိးတဲဝဲယဲလဲၣ်နီၤ. အခါကလီၤ, ဖဲနီၤ, Now water is around in the sky ကမ့ၢ်အိၣ်ဝဲလၢ, ဖဲလၢအိၣ်လၢပလိၤန့ၣ်, ယၤဒုး Africa မုၢ်, မၤသီတဝီ, ပမၤအကတၢၢ်တဝီလီၤနီၤ, ပှၤကးမ့ၢ်ဂ့ၤတဂၤဒီးဂ့ၤ မ့ၢ်တဂ့ၤတဂၤဘၣ်ဒ်ဝံၤလီၤ, တဲဂ့ၤတထံၣ်လီၤလၢကစၢ်ဒီး, ထံၣ်လီၤ magazine လီၤ, ဘၣ်ကွၢ်ဃုာ်သ့ ဘၣ်ကွၢ်လၢ magazine န့ၣ်, magazine န့ၣ် မ့ၢ်ဖျါဒ်အီၤယိာ်လီၤမးဖဲန့ၣ် အကတၢၢ်တဝီလီၤဒီး ကးမ့ၢ်ဂ့ၤတဂၤဒ်ဝံၤလီၤ, ဝါကွၢ်လံမး, အိၣ် ယကးမး, ယဃုတဘၣ်တဘီတဖျၢၣ်, ဒ်အံၤ, နဒဲးခံပူၤဝါညါဖးဒိၣ်ညါ, ယဘူးလၢကၠီလၢဒဲးခံပူၤ မၤလၢကတၢၢ်ဝီမၤလၢအယၤယၤလီၤ. အဖုတၢ်မ့ၢ်ကခံပာ်လၢညါ, ယဖိပာ်လၢဝဲယါအံၤတၢ်ခံပာ် လၢပသူဒၣ်, အဲၣ်ဒိးတဲဝဲလၢခီပညီ ဖဲပသူဒၣ်, ပမ့ၢ်သူအီၤလၢကဲဘျုးန့ၣ်နီၤ, ပမုၢ်တီထါ တၢ်ကိးပူၤကဲ ယကွၢ်ယဂီၤမးတဖျါလၢၤဘၣ်, ယကွၢ်ယမ့ၢ်သးဖျါလံ, သူပတီၤလီၤန့ၣ်, ပမ့ၢ်သူလၢာ်လၢာ်, ယမ့ၢ်သူနၤ ကဲ, ပကကလူၤကွဲပှဲၤလီၤနီၤ, few moments later. အမ့ၢ်ဘီယၤဂၤတဲန့ၣ်, တၢ်ဃီဃီအိၣ်လၢ ပှၤမံဝဲလၢဒိးန့ၢ်အဂီၢ် ထးခိၣ်လီၤကၢ, အဝဲတလဲၤဒံးဘၣ်လီၤ, မ့မ့ၢ်ယနီၢ်မးန့ၣ် ခဲလၢာ်ခဲဆ့မးလၢ, ဘၣ်ဒွဲၣ် ဆၣ်ပၠးတလိၤဒ်ကဘၣ်လဲၤလီၤ, တလိၤဘၣ်န့ၣ်တဲ, ကလီၤဆၣ်ပၠး, ကလီၤဆၣ်ပၠး မ့ၢ်ပျၢ်န့ၣ် ပမဲာ်ဝါ, ပမဲာ် လၢကစကသိးယဆဲ, ဘၣ်ယတဘၣ်, ချ့လီၤ, ယပျၢ်ဝဲလံ, တၢ်ဂ့ၢ်ဒုး နဖီၣ်ဘၣ်တဲမုၢ်ကဲဝဲဘျီလဲၣ်န့ၣ်, အဘျီတထံၣ်ဝဲလဲၣ်, Oh no, လဲၤလိတဲဝဲဒၣ် အမဲာ်ဝဲဒၣ်အံၤကီလီၤဒီး, မ့ၢ်ပှၤသဝဲအံၤ, လီၤဒုးတံၢ်, ပျၢ်ဒံးဘၣ်လဲၣ်, မ့ၢ်ပျၢ်ဒံးဘၣ်, မ့ၢ်ထံလဲၣ် အပျၢ်မးတကဲဘၣ်, အပျၢ်မးကၠီဘၣ်, မ့ၢ်တၢ်ဝဲလဲၣ်, တၢ်အိၣ်ဒံးခါတခါဒံးဧါ, ခါဖဲလဲၣ်, ဝဲလံ, ဟီအိၣ်ဒံးဖဲတကဲ, ဝဲလံဖံးဒံးချံန့ၣ် တၢ်အိၣ်ဒံးဖဲတကဲ, အဝဲလံ ယၤတီကတၢၢ်လီၤ ယမဲာ်တူၢ်ခိၣ်တခါလီၤ, ယဘၣ်ဝးသ့အီၤပျၢ်, ယမဲာ်တူၢ်ခိၣ်ဒီးပျၢ်မ့ၢ်တုၤဒီး, အိၣ်ဒံးဒီးဖီခိၣ်တခါလံ, ယအုၣ်ဖံးဒၣ်ဒီးယအံၤနီၢ်ကလၢပျၢ်န့ၣ်ယ စံး, တပျ့ၤ, တၢ်ဘျုးကိးဂၤဒဲး, တၢ်ဘျုး, တၢ်ဘျုးကိးဂၤဒဲး, လၢသကွၢ်, သကွၢ်န့ၣ် ပကစးထီၣ်အါဒံး, ခိးကွၢ်, like, subscribe, comment, bye bye.